ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး, စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ, တၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပကတဲပၠးသုန့ၣ်, အဝဲဘၣ်ဃးဒီးလၢ ကရ့ၣ်နံၣ်အသုး, ဒီးသုးပာ်ဖှိၣ်သ့ၣ်တဖၣ်, တၢ်ဒုးကဲထီၣ်ဝဲဒၣ်လၢ 3 သီအတီၢ်ပူၤ, လၢ 8 သီ 9 သီ အသီ 10 န့ၣ်, ဒုၣ်ဒါသံဝဲဒၣ် အဂၤ 60, အဝဲ ထဲန့ၣ်အသံလီၤနီၤ, အဘၣ်ဒိဘၣ်ထံးတပၣ်ဘၣ်နီၤ, အဝဲပာ်ဖျါထီၣ် မ့မ့ၢ်အဘၣ်ဒိဘၣ်ထံးဒုးဒီဒူၣ်ဒီဂီၢ်လီၤနီၤ, အဝဲပကတဲပၠးသုနီၤ, တၢ်လီၢ်တၢ်ကျဲန့ၣ်လၢ မိၢ်ဘၠဲ လၢ စၣ်ဖံန့ၣ်, အဝဲတၢ်ဟဲကဲထီၣ်သးသ့ၣ်တဖၣ်လၢ 3 သီအတီၢ်ပူၤန့ၣ်လီၤ. ဒီးတၢ်ကစီၣ်န့ၣ်တဲဒၣ်ဒ်နီၤ, ဘၣ်ဃးဒီးလၢ မိၢ်ဘၠဲနီၤ, လၢ အဝဲသၢနံၣ်တနံၤန့ၣ်နီၤ, အဝဲတၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါန့ၣ်ဒီးသံဝဲဒၣ် 15 ဂၤ ဖဲလၢအသီ 10 တနံၤန့ၣ်နီၤ, ဒီးမ့မ့ၢ်လၢ 3 သီပာ်ဖှိၣ်အဂီၢ်န့ၣ်နီၤ, သံဝဲဒၣ်အဂၤ 60, ဘူးထီၣ်လၢအဂၤ 60 ဖဲန့ၣ်, အါတခွ့တခွီနီၤ, အဝဲတၢ်ကစီၣ်န့ၣ်ပာ်ထီၣ်ဖျါဒၣ်ဖဲလၢလါစဲးပထ့ဘၢၣ် 11 သီ, ဒီးမ့မ့ၢ်လၢယိၤကီၢ်ဒုး ကတလၢထီၣ်ညီလံဧါနီၤ, မ့မ့ၢ်လၢယိၤဒုးကဘၣ်လီၢ်ခဲအံၤအဖၢမုၢ်န့ၣ်လီၤနီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ, ဘၣ်ဃးဒီးလၢ စၣ်ဖံန့ၣ်, အဝဲ ကရ့ၣ်နံၣ်ပံၤန့ၣ်, အဝဲဘၣ်ဃးဒီးလၢမိၢ်ဘၠဲ, ဖဲလၢ လါစဲးပထ့ဘၢၣ်အသီ 10 တနံၤနီၤ, တၢ်ဒုးလၢအကဲထီၣ်ဝဲဒၣ်နီၤ, လၢအမ့ၢ်ဝဲဒၣ်သၢနံၣ်တနံၤန့ၣ်နီၤ, တၢ်ဒုး အဝဲ တၢ်ဒုးဟဲကဲထီၣ်ဝဲဒၣ်န့ၣ်နီၤ, ပယီၤသုးတကပၤန့ၣ်ဒီးသံဝဲဒၣ် 15 ဂၤနီၤ, အဝဲဘၣ်ဃးဒီးလၢ တၢ်ဒုးသၢနံၣ်တနံၤကဲထီၣ်ဝဲဒၣ်န့ၣ်ဒီးသံဝဲဒၣ် 15 ဂၤနီၤ, ဒီးဖဲလၢ ဒီးတဲဝဲဒၣ်ဒ်နီၤ, လါစဲးပထ့ဘၢၣ် 8 သီ, ဒီးတုၤလၢလါစဲးပထ့ဘၢၣ်အသီ 10 တၢ် 3 သီတီၢ်ပူၤန့ၣ်နီၤ, သုးမီၤစိရိၤသ့ၣ်တဖၣ်န့ၣ်ဒီး သံဝဲဒၣ်အဂၤ 60 န့ၣ်နီၤ, အဝဲဘၣ်တၢ်သ့ၣ်ညါပာ်ဖျါထီၣ်လၢ PDF နီၤ, လၢ အအိၣ်ဝဲဒၣ်လၢမိၢ်ဘၠဲသ့ၣ်တဖၣ်နီၤ, အဝဲသ့ၣ်ပာ်ဖျါထီၣ်တၢ်ကစီၣ်ပူၤန့ၣ်လီၤ. ဒီးတဲကဒီးဝဲဒၣ်ဒ်နီၤ, ဖဲလၢလါစဲးပထ့ဘၢၣ်အသီ 10 တနံၤန့ၣ်နီၤ, ဘၣ်ဖဲ ဂီၤခီ 11 နၣ်ရံၣ်, ဒီးဖဲလၢဟါခီ 6 နၣ်ရံၣ်, အဝဲဒၣ်အမံးနံး 30 အဆၢကတီၢ်န့ၣ်နီၤ, အဝဲ တၢ်ဒုးကဲထီၣ်ဝဲဒၣ် ဝံၤလီၢ်ခံနီၤ, ဒီးဖဲလၢဟါလီၤခီ 4 နၣ်ရံၣ်န့ၣ်နီၤ, ဒီးဖဲဟါလီၤခီ 4 နၣ်ရံၣ် အပူၤကပိာ်ကပၤဖဲန့ၣ် ကဘီယူၤန့ၣ်ဒီးဟဲတၢၢ်လီၤဒၣ် ဟဲခးလီၤဝဲ ကွံာ်လီၤဝဲဒၣ်မ့ၣ်ပိၢ် ဟဲခးလီၤဒၣ်နွံဝီနီၤ, အဝဲဘၣ်ဃးဒီးလၢ ပယီၤသုးအတၢ်ဖံးတၢ်မၤနီၤ, လၢအဝဲသ့ၣ်မၤညီနုၢ်ဝဲ, ဒီးမ့မ့ၢ်လၢသုးကီၣ်ကးနီၤ, သုးမီၤစိရိၤလၢအပၢဆူၣ်ပၢစိးတၢ်တကပၤန့ၣ်နီၤ, ဖဲလၢအသီ 10 တနံၤန့ၣ်နီၤ, အဝဲသ့ၣ်သံဝဲဒၣ် 15 ဂၤ, ဒီးမ့မ့ၢ်လၢတၢ်ဘၣ်ဒိဘၣ်ထံးတကပၤဒုးအိၣ်ဝဲဒၣ်ဒီဒူၣ်ဒီဂီၢ်, အဝဲဘၣ်ဃးဒီးလၢ မိၢ်ဘၠဲ PDF နီၤ, အဝဲ ထုးထီၣ်ပာ်ဖျါဝဲဒၣ်လၢတၢ်ကစီၣ်ပူၤန့ၣ်လီၤ. ဒီးအဝဲဘၣ်ဃးဒီးလၢ မ့မ့ၢ်လၢ ပြည်သူ့ကာကွယ်ရေး နီၤ, ဘၣ်ဃးဒီးလၢ ကမျၢၢ်တၢ်ဒီသဒၢတကပၤန့ၣ်နီၤ, အဝဲန့ၣ်ဒီး တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်နီၤ, ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်အဂၤ 10, ဘၣ်ဆၣ်ဒီးနီၤ လၢအဝဲသၢဂၤအကျါန့ၣ်ဒီး တၢ်လီၤဘၣ်ယိၣ်အိၣ်, အဝဲဒၣ်တၢ်ဘၣ်ဒိဘၣ်ထံးအိၣ် ဒီးတၢ်ဘၣ် အဝဲသၢဂၤအကျါန့ၣ်ဒီး အိၣ်ဝဲဒၣ်လၢတၢ်ဘၣ်ယိၣ်ဘၣ်ဘှီ အလီၢ်န့ၣ်လီၤ. ကမ့ၢ်လၢကဘၣ်ဒီးကဘီယူၤကျိဖးဒိၣ်ဧါ, အဝဲဒၣ်အတပာ်ဖျါအံၤဘၣ်နီၤ, တဲဝဲဒၣ်လီၤလၢအဘၣ်ဒိန့ၣ်ဒီးအဂၤ 10, မ့မ့ၢ်လၢသၢဂၤန့ၣ်ဒီး အဝဲဘၣ်ဝဲဒၣ်နးနးကျံၤကျံၤ, ဘၣ်သ့ၣ်သ့ၣ်န့ၣ်ဒီး တၢ်မုၢ်လၢ်တအိၣ်ဘၣ်သ့ၣ်သ့ၣ်ဧါ. ဒီးဖဲလၢလါစဲးပထ့ဘၢၣ် 8 သီတနံၤန့ၣ်နီၤ, အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီးသံဝဲဒၣ်အဂၤ 30, 8 သီတနံၤန့ၣ် အဂၤ 30, ဒီးမ့မ့ၢ်လၢလါစဲးပထ့ဘၢၣ် 9 သီတနံၤန့ၣ် သံဝဲဒၣ် 15 ဂၤ, ဒီးလါစဲးပထ့ဘၢၣ် အသီ 10 တနံၤန့ၣ်နီၤ သံစ့ၢ်ကီးဒၣ် 15 ဂၤ, ခဲလၢာ်ခဲဆ့နီၤ တၢ်ပာ်ဖှိၣ်ဝဲဒၣ်လၢ 3 သီတီၢ်ပူၤ 8 သီ 9 သီ သီ 10 တနံၤန့ၣ်, ဒုၣ်ဒါသ့ၣ်တဖၣ်န့ၣ် တၢ်သံတၢ်ပှၢ်န့ၣ်ဒီးအိၣ်ဝဲဒၣ်အဂၤ 60 အဝဲဘၣ်ဃးဒီးလၢ လီၢ်ကဝီၤ PDF သ့ၣ်တဖၣ်ပာ်ဖျါထီၣ်ဝဲဒၣ် ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီဂီၢ်န့ၣ်လီၤ. ဒီးနသ့ၣ်ညါလီၤ နလဲၤလၢပှၤတၢ်လီၢ်ဒီး နမ့ၢ်တဘၣ်ဒိတကဘၣ်ဆံးလီၤနီၤ. အဝဲတၢ်ကစီၣ်န့ၣ်ဘၣ်ဃးဒီးလၢ ကရ့ၣ်နံၤတကပၤနီၤ, ကရ့ၣ်နံၤအသုးပာ်ဖှိၣ်ထီၣ်သးဒီး PDF သ့ၣ်တဖၣ် ဒီးအဝဲသ့ၣ်နီၤ တၢ်ဒုးဆူၣ်ဝဲဒၣ်နီၤ ခဲခဲ နမ့ၢ်လဲၤနုာ်လီၤကနၣ်လၢဘၣ်ဃးဒီးလၢ ခေတ်သစ် Media န့ၣ်နီၤ တနံၤတနံၤန့ၣ်ဒီး အဝဲသ့ၣ်ပာ်ဖျါဝဲဒၣ် ဘၣ်ဃးဒီးလၢဒုၣ်ဒါတၢ်သံတၢ်ပှၢ် လၢခီပညီတဘ့ၣ်အပူၤ ဘၣ်ဃးဒီးလၢ တၢ်လီၢ်ဖဲလဲၣ်ဖဲလဲၣ်လၢ လၢအဝဲ ရခၢၣ်အကီၢ်ဧါဒီး လၢကီၢ်ပယီၤတၢ်လီၢ်တက့ၢ်ဘၣ်တက့ၢ်န့ၣ်ဒီး ပာ်ဖျါထီၣ်ဝဲတနံၤတနံၤန့ၣ်ဒီး တၢ်လီၢ်ဖဲလဲၣ်ဖဲလဲၣ်သံဝဲဒၣ် နကထံၣ်ဖျါထီၣ်ဖဲန့ၣ်ခဲလၢာ်လီၤ. ဒီးမ့မ့ၢ်တကတီၢ်ညါန့ၣ်ဒီး အဝဲဘၣ်ဃးဒီးလၢ ကရ့ၣ်နံၤ ဒီး PDF အသုးမုၢ်သံၣ်ဘိသ့ၣ်တဖၣ် အဝဲသ့ၣ်ပာ်ဖှိၣ်ထီၣ်သး ဒီးလၢလါ September 8 သီတုၤလၢအသီ 11 နံၣ်န့ၣ်ဒီး ဒုၣ်ဒါန့ၣ်ဒီး သံဝဲဒၣ်န့ၣ်ဒီး အဂၤ 60 နီၤ တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ် ဒီးဒုၣ်ဒါစ့ၢ်ကီးလၢတၢ်ဒုးတၢ်ယၤအဃိ ကဲထီၣ်အဃိဒီး အဝဲသ့ၣ်ခးတပျၢတပျီစ့ၢ်ကီးဝဲဒၣ် ဟဲခးလီၤဝဲဒၣ်ဒီးကဘီယူၤအဃိန့ၣ် အဝဲဒုးဒီးလၢ PDF တကပၤစ့ၢ်ကီး ဒီးတၢ်ဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ် အိၣ်ဝဲဒၣ် အဂၤ 10 ဒီးမ့မ့ၢ်လၢအဝဲသၢဂၤန့ၣ်ဒီး အိၣ်ဝဲဒၣ်လၢတၢ်ဘၣ်ယိၣ်ဘၣ်ဘှီပူၤမးနီၤ. အဝဲပကတဲပၠးသုဘၣ်ဃးဒီးလၢတၢ်ကစီၣ် လၢတၢ်ဟဲကဲသးလၢ လၢအဝဲ ကရ့ၣ်နံၤတကပၤမးနီၤ. ဒီးမ့မ့ၢ်လၢ အဝဲ သုးခိၣ်ဒးဘီ အဝဲဘၣ်ဃးဒီးတဲပၠးကဒီးသုးခိၣ်ဒးဘီတၢ်ဂ့ၢ် လၢအဝဲမၤန့ၢ်ဝဲဒၣ်ဒုၣ်ဒါ အကျိချံပှၤသးအါအါဂီၢ်ဂီၢ် ဒီးပယီၤသုးခိၣ် ဒီးပယီၤသုးခိၣ်လၢအဖီၣ်ဝဲန့ၣ် တဂၤန့ၣ်မ့ၢ်သုးခိၣ်လၢအအၢလၢကတၢၢ်လီၤနီၤ. မ့ၢ်ဘၣ်မ့ၢ်မ့ၢ်အီၤလဲၣ်အပှၤလၢအဂ့ၤလၢကတၢၢ်, ပှၤလၢအစူၢ်နာ်မ့ၢ်အီၤလဲၣ်အကလုၢ်, ပှၤလၢအဘါထီၣ်မ့ၢ်အီၤလဲၣ်အကလုၢ်နီၤ. ဒီးအဝဲသ့ၣ် ဒီးတၢ်စုကဝဲၤတၢ်ကျိချံပှၤသး 60 မမ ဖျၢၣ် 200 ဒီး 40 မမ ဖျၢၣ် အချံ 400 ဒီး ယဲၢ်ဖီယဲၢ်ဃု အဆါ 600 န့ၣ်လီၤ. ဒီးတၢ်ခဲလၢာ်လၢအဝဲသ့ၣ်မၤန့ၢ်တဘျီန့ၣ် မ့ၢ်ပှ့ၤအီၤလၢကျိလၢစ့န့ၣ်ဒီး လီၤလၢဝဲဒၣ်ဒိၣ်မးနီၤ, ပှ့ၤဒိၣ်ဝဲဒၣ်ဒိၣ်မးနီၤ. ဘၣ်ဆၣ်ဒီးနီၤ အဝဲအီၤဒုး မ့ၢ်အီၤလဲၤဟဲမၤဘူၣ်လီၤဝဲဒၣ်လၢ အဝဲ သုးခိၣ်ဒးဘီအိၣ်, ဒီးတၢ်ဂ့ၢ်လၢအဝဲ မၤန့ၢ်ဝဲကျိချံပှၤသးန့ၣ်ဒီး အဝဲ ဘၣ်တၢ် ဟ့ၣ်ကူၣ်ဟ့ၣ်ဖးအီၤလၢ ဖါစတံ လီၤမးနီၤ. ဘၣ်မနုၤလၢဖါစတံန့ၣ်ဒီး အဝဲတဲဝဲဒၣ် ပယီၤသုးသ့ၣ်တဖၣ်ဒ်အံၤ ဒီးတဲဝဲဒၣ်သုမ့ၢ်အဝဲ ကါလၢတၢ်ဖီၣ်န့ၢ်အီၤစ့ၢ်ကီးန့ၣ်ဒီး တမ့ၢ်ဝဲဒၣ်ပယီၤကါဘၣ်, မ့ၢ်ဝဲဒၣ်ဖါစတံအကါစ့ၢ်ကီး ဒီးဖါစတံန့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ်ပယီၤလၢ နမ့ၢ်လဲၤဝဲဒၣ်လၢ DKBA အကါန့ၣ်နီၤ အဝဲတၢ်တမၤတံာ်တာ်ဘၣ် လၢတၢ်ဂ့ၢ်ဝဲန့ၣ်အဃိ, ဒီးပှၤလၢဟ့ၣ်စ့ၢ်ကီးတၢ်ကစီၣ်လၢ သုးခိၣ်ဒးဘီအိၣ်စ့ၢ်ကီး မ့ၢ်စ့ၢ်ကီး DKBA တၢ်ဘၣ်ဘျုးကရၢအသုးဖိတဂၤစ့ၢ်ကီးနီၤ လၢတၢ်ဂ့ၢ်ဝဲန့ၣ်အဃိ ပှၤသ့ၣ်ညါထွဲန့ၣ် အဝဲသ့ၣ်ခံ ဒီးတၢ်ဖီၣ်အချုးနီၤ ဒီးတၢ်မၤန့ၢ်စ့ၢ်ကီးဝဲဒၣ်ကျိချံပှၤသးဒီဒူၣ်ဒီဂီၢ် အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲဘၣ်ဃးဒီးလၢတၢ်လၢပအဲၣ်ဒိးတဲပၠးသု ဒီးတၢ်လၢ ပပှၤကညီဟီၣ်ကဝီၤပူၤ ဒီးတၢ်လၢအကဲထီၣ်သး ဒီးသုးခိၣ်ဒးဘီ မၤန့ၢ်ဝဲဒၣ် မ့ၢ်အီၤလဲၣ် အတၢ်ချံတၢ်သးဒီဒူၣ်ဒီဂီၢ်လၢအလီၤလၢလၢကျိလၢစ့န့ၣ်ဒီး အါအါဂီၢ်ဂီၢ်န့ၣ်လီၤ. အဝဲန့ၣ်ဒီးတၢ်ချံလၢ ယဲၢ်ဖီယဲၢ်ဃု အဝဲအကျိချံခါန့ၣ်နီၤ အဖျၢၣ် 600 န့ၣ်ဒီး အဝဲအံၤ လီၤပျံၤဒိၣ်မး ဒီး 40 မမ အဖျၢၣ် အကျိချံ 200, 60 မမ 200, အဝဲသုးခိၣ်ဒးဘီဖီၣ်မ့ၢ်တန့ၢ်ဘၣ်ဒီး နကသ့ၣ်ညါလီၤ အဝဲသ့ၣ်ကခးလီၤကျိဖးဒိၣ်န့ၣ် ကလီၤတဲာ်ဒီးမူခိၣ်စူၤလီၤ. အဃိန့ၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်သ့ၣ်တဖၣ်ကအိၣ်ဝဲဒၣ်စံးရၤလၢပတဲတသ့ဘၣ်. ခီဖျိလၢသုးခိၣ်ဒးဘီသ့ၣ်တဖၣ်ဒိးန့ၢ်ဘၣ်တၢ်ကစီၣ်လၢအဆိချ့အဃိန့ၣ်ဒီး အဝဲသ့ၣ် ကျဲးစၢးဝဲလၢအဂ့ၤကတၢၢ်အဃိဒီး မၤန့ၢ်ဝဲဒၣ်. အဃိန့ၣ်ဒီး ပဘၣ်စံးဘျုးက့ၤသုးခိၣ်ဒးဘီဒီးသုးမုၢ်သံၣ်ဘိ ဒီး စံးဘျုးဘၣ်စ့ၢ်ကီး ဒီးပှၤလၢဟ့ၣ်တၢ်ကစီၣ် လၢ တၢ်အဲၣ်ဘၣ်က့ၤထံကီၢ်ပှၤကလုာ်ပှၤသ့ၣ်တဖၣ်န့ၣ် အဝဲပသးပ့ၤနီၣ်ဝဲသ့ၣ်တသ့ဘၣ်. အဝဲဘၣ်ဃးဒီးလၢတၢ်ကစီၣ်တနံၤညါန့ၣ်ဒီး တၢ်လၢအဲၣ်ဒိးတဲပၠးသု အဲၣ်ဒိးဒုးနၢ်ဟူသုန့ၣ်မ့ၢ်ဒၣ်ပှဲၤလီၤ. အဃိန့ၣ်ဒုးဒီးသုကနၣ်ဒီးသုကပဲာ်ထံနီၤဖး တၢ်လၢဒုၣ်ဒါပယီၤတကလုာ်န့ၣ် သုးမီၤစိရိၤတကလုာ်န့ၣ် တဘၣ်လိာ်ဆိကမိၣ်ဒိၣ်လၢၤဘၣ်. ကိးနံၤဒဲးန့ၣ်ဒီး အဝဲသ့ၣ်န့ၣ်ဒီး လုၢ်ထီၣ်က့ၤအသးသမူ ဂာ်လီၤက့ၤအသွံၣ်ထံလၢမ့ၢ်အီၤလဲၤအဂီၢ်အါဒိၣ်မး, ဒီးအဝဲအီၤဒုး မ့ၢ်တၢ်တခါလၢ အဝဲသ့ၣ်ကြၢးပာ်သူၣ်ပာ်သး ဒီးပှၤကညီဖိစ့ၢ်ကီး လၢအမၤန့ၢ်ဒုၣ်ဒါတၢ်ဖံးတၢ်မၤသ့ၣ်တဖၣ် ကြၢးပာ်သူၣ်ပာ်သးစ့ၢ်ကီးလၢ တဘၣ်မၤလၢမ့ၢ်အီၤလဲၤတၢ်မၤလၢၤတဂ့ၤနီၤ. အဝဲပကတဲဘၣ်သုတၢ်ကစီၣ်တမ့ၢ်ဒၣ်ပှဲၤလီၤ. ဒီးသုကနၣ်မ့ၢ်ဝံၤ တဘၣ်သးပ့ၤနီၣ်သးစၢ်တဂ့ၤနီၤ. ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးနီၤ. ဘၣ်ဃးဒီးလၢတၢ်ကစီၣ်တၢတခါန့ၣ် အဝဲဘၣ်ဃးဒီးလၢ ကရ့ၣ်နံၤတၢ်ဒုးသၢသီတီၢ်ပူၤနီၤ ဒုၣ်ဒါတၢ်သံတၢ်ပှၢ်န့ၣ်ဒီး အိၣ်ဝဲဒၣ် 60 ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် ဒီဒူၣ်ဒီဂီၢ်လၢ တၢ်မၤလီၤတံၢ်အီၤတန့ၢ်ဘၣ်န့ၣ်လီၤ. ဒီးအဝဲအဂၤတခါဘၣ်ဃးဒီးလၢသုးခိၣ်ဒးဘီ အဝဲမၤန့ၢ်ဝဲဒၣ်ဒုၣ်ဒါ အကျိချံပှၤသး ခီဖျိလၢ ဘၣ်တၢ်ဟ့ၣ်ကူၣ်ဟ့ၣ်ဖးလၢ ဖါစတံ အဃိန့ၣ်နီၤ ပယီၤသ့ၣ်တဖၣ်န့ၣ်ဒီး အဝဲ တၢ်ချုးန့ၢ်အီၤ ဒီးတၢ်ဟ့ၣ်ကူၣ်ဟ့ၣ်ဖးလံဒီး ခီဖျိလၢ ပှၤဟ့ၣ်စ့ၢ်ကီးတၢ်ကစီၣ်ချုးဆၢချုးကတီၢ်အဃိန့ၣ်နီၤ တၢ်ချုးန့ၢ်အဝဲသ့ၣ်ဒ်န့ၣ်လီၤ. ဒီးအဝဲ တၢ်ကစီၣ်န့ၣ်ကမ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤနီၤ ဒီးအဝဲသုမ့ၢ်ထံၣ်လၢကဲထီၣ်တၢ်ကဲဘျုးကဲဖှိၣ် ဒိကနၣ်စ့ၢ်ကီးဝဲလၢသုခိၣ်သုဃၢၤန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်ဒီး ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး. အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.